ခိၣ်နၢ်စဲးနီၤ သၢဂၤ, ပနၢ်ပနၢ်မုာ်လိၣ်မး ခဲအံၤ ပှၤလၢကနုာ်ပြၢတၢ်ခံဖုတဖုလၢအမ့ၢ်ဝဲဒၣ် ဖိမုၣ်ကရၢခၢၣ်စး ဟဲထီၣ်ဟံးန့ၢ်တၢ်ဖး ဒိပှၤပလီၢ်ဆ့ၣ်နီၤ, စံၣ်ညီၣ်ကွီၢ်လၢအတီ, ဘၣ်ကွၢ်တၢ်ဆၢကတီၢ်လၢအဘၣ်, ဒီးကမျၢၢ်သးဘိခဲလၢာ်သ့ၣ်သုဧၢ, အခဲအံၤပဟ့ၣ်သုလၢတၢ်ယူးယီၣ် ယဖးဘၣ်တၢ်ဂ့ၢ်, ယဖီၣ်ဘၣ်တၢ်ဂ့ၢ်အခိၣ်တီမ့ၢ်ဒၣ်, ယမ့ၢ်တၢ်အိၣ်ဖှိၣ်သးပှၢ်, ယမ့ၢ်တၢ်အိၣ်ဖှိၣ်သးပှၢ်. ယမ့ၢ်ဝဲဒၣ်တၢ်အိၣ်ဖှိၣ်သးပှၢ်လၢတၢ်အိၣ်ဖှိၣ်ဝ့ၢ်လုၢ်ကၠ့နၤပူၤလီၤ. အဃိန့ၣ် လၢတၢ်အိၣ်ဖှိၣ်ကလဲၤထီၣ်လဲၤထီအဂီၢ်န့ၣ် ယကဘၣ်ဂုာ်ကျဲးစၢးစ့ၢ်ကီးလီၤ. ယမူယဒါအိၣ်, ယမူယဒါအိၣ်ဖးဒိၣ် ယကဖှိၣ်ဝဲဒၣ်ယတၢ်အိၣ်ဖှိၣ်ဖိသ့ၣ်တဖၣ် ဒ်ယမ့ၢ်ဝဲဒၣ် ပှၤဘၣ်မူဘၣ်ဒါလၢတၢ်အိၣ်ဖှိၣ်ပူၤတဂၤအသိးန့ၣ်လီၤ. တၢ်တၢတထံၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်အိၣ်ဘီန့ၣ် ကဘၣ်လဲၤဆူ ကျဲးစၢး ပိာ်မုၣ်ကရၢ, ပိာ်မုၣ်ကရၢဘျီခးတၢ်, ခးတၢ်အိၣ်ဘီဒုန့ၣ် ပကလဲၤလီၤဆီဆီ, ဘျီဒုပကပာ်ဖှိၣ်ထီၣ်ပသးလၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီအဂီၢ်န့ၣ်လီၤ. ဒီးယမ့ၢ်စ့ၢ်ကီးတၢ်အိၣ်ဖှိၣ်သးပှၢ်တဂၤလၢတၢ်အိၣ်ဖှိၣ်ပူၤန့ၣ် ယမူဒါအိၣ်စ့ၢ်ကီး တၢ်အိၣ်ဖှိၣ်သရၣ်မ့ၢ်မၢယၤန့ၣ် ယကဘၣ်မၤထွဲ, ကယဲၢ်မ့ၢ်ပှၤလၢ ပတဲလဲၣ် ပမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤနီၤ, ပမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤန့ၣ် ပမူပဒါအိၣ်ဝဲဒၣ်တဂၤလၢလီၢ်ပကျဲပသနၢၣ်ဒၣ်ဝဲလီၤ. ဒီးယမူယဒါအိၣ်စ့ၢ်ကီးဒ်တၢ်အိၣ်ဖှိၣ်သးပှၢ်တဂၤအသိးန့ၣ် ယမူဒါအိၣ်စ့ၢ်ကီးဝဲဒၣ်လၢ ပှၤမ့ၢ်မၢယၤလၢယကဘၣ်လဲၤဝဲဒၣ်လၢတၢ်အိၣ်ဖှိၣ်တၢ်လီၢ်ယံၤ ဒ်သိးသရၣ်ဒိၣ်မ့ၢ်မၢယၤစ့ၢ်ကီး ယကဘၣ်လဲၤ, ဒီးယကဘၣ်လဲၤတုၤမ့ၢ်တၢ်အိၣ်ဖှိၣ်ဘၣ်ဒီး ယကဘၣ်အိၣ်ဒီးတၢ်ကွဲးနီၣ်ကွဲးဃါ, ဒီးယဟဲက့ၤတုၤလၢယတၢ်အိၣ်ဖှိၣ်ပူၤနီၤ ယကဘၣ်ဟ့ၣ်ခီဟ့ၣ်နီၤလီၤဝဲဒၣ် အဝဲတၢ်အိၣ်ဖှိၣ်လၢ အဝဲပလဲၤအိၣ်ဖှိၣ်, ပလဲၤအိၣ်ဖှိၣ်ဒီး ပှၤမ့ၢ်တဲဝဲတၢ်အိၣ်ဖှိၣ်တၢ်အံၤတဘျီ ပဘၣ်ဟဲက့ၤဒုးသ့ၣ်ညါစ့ၢ်ကီးပတၢ်အိၣ်ဖှိၣ်နီၤ. ဒီးပှၤလၢတၢ်အိၣ်ဖှိၣ်သရၣ်ကမၢပှၤန့ၣ်နီၤ, တၢ်အိၣ်ဖှိၣ်သရၣ်ကမၢပှၤတၢ်ဘၣ်ဘျီ အဝဲလဲၤတချုးယံၤဘၣ်မး, အဝဲလဲၤတချုးယံၤဘၣ်အဃိန့ၣ်ဒီး မ့မ့ၢ်လၢပှၤလၢတၢ်အိၣ်ဖှိၣ်ခၢၣ်စးတပူၤဘၣ်လဲၤဝဲန့ၣ်, မ့မ့ၢ်လၢပှၤတၢ်အိၣ်ဖှိၣ်ခၢၣ်စး အဝဲအိၣ်ဒၣ်ဖးဂီၤလၢကဘၣ်ဃုထၢထီၣ်စ့ၢ်ကီးအတၢ်အိၣ်ဖှိၣ်ဖိ ပလဲၤဒၣ်ပတၢ်တသ့ဘၣ်နီၤ. ပှၤတၢတဂၤလၢတၢ်အိၣ်ဖှိၣ်ပူၤကဒိၣ်ထီၣ်လဲၤထီၣ်န့ၣ် ပှၤတၢတဂၤန့ၣ်မ့ၢ်ဝဲဒၣ်သရၣ်ဒိၣ်လီၤ. သရၣ်ဒိၣ်ကဘၣ်ဟံးစုကွၢ်န့ၣ် ခဲလၢာ်ခဲဆ့ ကဘၣ်ရဲၣ်ကျဲၤဝဲခဲလၢာ်ခဲဆ့, ဝံၤမးဒီး ပကဲတၢ်အိၣ်ဖှိၣ်ဖိဘျီ ပလီၤဆီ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 ဘျီ တုၤဒၣ်လၢတၢ်အိၣ်ဖှိၣ်နၢရၢ တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်ကမံးတံာ် ပကမၤသကိးတၢ်လၢတၢ်အိၣ်ဖှိၣ်ကလဲၤထီၣ်လဲၤထီအဂီၢ် ပမ့ၢ်အိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လိာ်သးလၢတၢ်အိၣ်ဖှိၣ်ပူၤဒီး ပတၢ်အိၣ်ဖှိၣ်ဖိန့ၣ် ကလဲၤထီၣ်လဲၤထီစ့ၢ်ကီးလီၤနီၤ. ပမ့ၢ်အိၣ်ဒီးတၢ်သးက့ၣ် တၢ်သးအ့န့ တၢ်တဂၤဒီးတဂၤ တၢ်ထံၣ်ကမၣ်လိာ်သး လၢပတၢ်မၤသကိးအပူၤန့ၣ် ပမ့ၢ်အိၣ်ဒီးတၢ်သးက့ၣ်ဒီး ဒ်သိးလၢပမ့ၢ်တဘၣ်လီၤဖိးဒ့ဒီးတၢ်အိၣ်ဖှိၣ်အပူၤန့ၣ် ပတၢ်အိၣ်ဖှိၣ်န့ၣ် တလဲၤထီၣ်လဲၤထီဘၣ်. အဃိသတးန့ၣ် ဒ်ယမ့ၢ်တၢ်အိၣ်ဖှိၣ်သးပှၢ်တဂၤအသိးန့ၣ် ယဃ့တၢ်ဟ့ၣ်ကူၣ်ဖးလၢကစၢ်ယွၤ, ယပာ်ကစၢ်ယွၤလၢနီၣ်ဂံၢ်တၢ, ယဂဲၤဆၢထၢၣ်လၢဂီၤဂီၤ, ဒီးယဘါထုကဖၣ်လၢယတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, ဒီးကယဲၢ်မ့ၢ်တၢ်လၢယတၢ်အိၣ်ဖှိၣ်သရၣ် ဟ့ၣ်ကူၣ်ဟ့ၣ်ဖးယၤန့ၣ် ယဘိးဘၣ်သ့ၣ်ညါလၢကစၢ်ယွၤ, ယတၢၣ်ပီၣ်တၢၣ်ပီတၢ်လၢကစၢ်ယွၤ. အဃိသတးန့ၣ် ဒ်ယမ့ၢ်တၢ်အိၣ်ဖှိၣ်သရၣ်လၢ Regina, တၢ်အိၣ်ဖှိၣ်သးပှၢ်တဂၤလၢ Regina အပူၤအဃိသတးန့ၣ် အခဲအံၤန့ၣ် ပတၢ်အိၣ်ဖှိၣ်ဖိသ့ၣ်တဖၣ် လဲၤထီၣ်လဲၤထီဒိၣ်မး, တၢ်အိၣ်ဖှိၣ်ဖိအနီၣ်ဂံၢ်သ့ၣ်တဖၣ်လၢအါထီၣ်အါထီၣ်, ပှၤဟဲဘါယွၤပှဲၤ တုၤဒၣ်လဲာ်တၢ်ဘါယွၤကၠိတၢ်မၤန့ၣ် တသရီၣ်ဘၣ်နီၤ. အိၣ်ဒီးတၢ်ဒိၣ်တၢ်မုၢ်လၢ်လၢပကပှ့ၤဝဲဒၣ်တၢ်ဘါယွၤကၠိအသီ, အဃိသတးန့ၣ် လၢပတၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီအဂီၢ်န့ၣ် ပဂုာ်ကျဲးစၢးအဂ့ၤကတၢၢ်လီၤ. ဒီးဒ်န့ၣ်အသိး လၢတၢ်အိၣ်ဖှိၣ်ဖိလၢ ဒ်သိးပှၤဆူးပှၤဆါသ့ၣ်တဖၣ်မ့ၢ်အဂီၢ်အဂီၢ်မ့ၢ်ဂ့ၤ, ဒီးဒ်သိးလၢပှၤလၢအလဲၤကနူၤက့ၤကပၤ ဒ်သိးလၢပှၤအီသံးအီဂၤ လဲၤနုာ်က့ၤပှၤအဂီၢ်သ့ၣ်တဖၣ်စ့ၢ်ကီးန့ၣ် ယဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးလီၤ. အဂ့ၢ်ဒ်လဲၣ် အဝဲသ့ၣ်မ့ၢ်သိလၢအလီၤမၢ်သ့ၣ်တဖၣ်မ့ၢ်နီၤ, သိလၢအလီၤမၢ်အဃိသတးန့ၣ် အဝဲ ပလဲၤဒီးတဲအဝဲသ့ၣ်လၢပကစၢ်ဒၣ်ဝဲပတန့ၢ်ဘၣ်. အဃိသတးန့ၣ် ပအိၣ်ဒၣ်လၢပဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ဒီးလၢဒ်ယမ့ၢ်တၢ်အိၣ်ဖှိၣ်သးပှၢ်တဂၤအသိးန့ၣ် ယလဲၤအိၣ်သကိးစ့ၢ်ကီး ယတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်နီၤ, ခီဖျိပတၢ်အိၣ်ဖှိၣ်သရၣ်န့ၣ် အတၢ်မၤအါ, အတၢ်မၤအါလၢတၢ်လုၢ်အီၣ်နီၢ်ခိမ့ၢ်ဂ့ၤ ဒီးလၢသူၣ်လၢသးလၢ ဒ်ယမ့ၢ်ဝဲတၢ်အိၣ်ဖှိၣ်သးပှၢ်တဂၤအသိးန့ၣ် အဝဲ ပမ့ၢ်ဘၣ်လဲၤဟးအိၣ်သကိးဝဲဒၣ် ပတၢ်အိၣ်ဖှိၣ်ဖိန့ၣ်မ့ၢ် ပဘၣ်လဲၤပှ့ၤအီၣ်ဝဲဆီဒံ, ပကဘၣ်လဲၤဟ့ၣ်ဂံၢ်ဟ့ၣ်ဘါအီၤ ဘျီန့ၣ် ပကဘၣ်လဲၤခုအီၣ်ဃာ်အီၣ် ဒ်သိးလၢပမ့ၢ်လဲၤဟးအိၣ်သကိးကီးပတၢ်အိၣ်ဖှိၣ်ဖိ, ပမ့ၢ်လဲၤဟးအိၣ်သကိးကီးပတၢ်အိၣ်ဖှိၣ်ဖိ ဒ်သိးဒၣ်လၢသ့ၣ်ကသူၣ်ဖှံသးညီဒီး ပကမၤလၢအဂ့ၤကဲထီၣ်လီၤ. ပမ့မ့ၢ်တၢ်အိၣ်ဖှိၣ်သးပှၢ်တဂၤန့ၣ် ဒ်သိးလၢ အဝဲန့ၣ် ပတၢ်အိၣ်ဖှိၣ်ဖိ ပတၢ်အိၣ်ဖှိၣ်သ့ၣ်တဖၣ်မ့ၢ် ကသူၣ်ဖှံသးညီမ့ၢ် ပကဘၣ်အိၣ်စ့ၢ်ကီးဒီးသၢ, ပကဘၣ်မၤန့ၢ်ဝဲဒၣ်သၢ, ပကဘၣ်ဂဲၤလိာ်ဝဲဒၣ်ဒ်သိးလၢအဝဲ ပတၢ်အိၣ်ဖှိၣ်ဖိသ့ၣ်တဖၣ် တၢ်ကဆၢထၢၣ်က့ၤလၢ အဝဲန့ၣ်န့ၣ် တၢ်အိၣ်ဖှိၣ်အတၢ်ဖံးတၢ်မၤ, အဃိသတးန့ၣ် ယမ့မ့ၢ်တၢ်အိၣ်ဖှိၣ်သးပှၢ်တဂၤန့ၣ် ယကအိၣ်ဒီး အဝဲတၢ်တိာ်တၢ်ရဲၣ်တၢ်ကျဲၤ လၢအဝဲသ့ၣ်တဖၣ်အဂီၢ်ဒ်န့ၣ်လီၤနီၤ. ဘျီဒ်န့ၣ် တဘျီတခီၣ် အဝဲဒ်ပမ့ၢ်ဝဲဒၣ်တၢ်အိၣ်ဖှိၣ်သးပှၢ်အသိးန့ၣ် တဘျီတခီၣ်န့ၣ် ပတၢ်ဂံၢ်စၢ်ဘါစၢ်အိၣ်စ့ၢ်ကီးလီၤ. ခီဖျိလၢအဝဲ ပတၢ်ဂံၢ်စၢ်ဘါစၢ်အိၣ်စ့ၢ်ကီး ခီဖျိလၢအဝဲ ပတချုးတဒါယံဘၣ်နီၤ, တၢ်ဖဲအိၣ်လၢကီၢ်ချၢ ပဘၣ်ဖံးအီၣ်ဘၣ်အီၣ်, အဃိသတးန့ၣ် ပဘၣ်ဖံးအီၣ်ဘၣ်အီၣ်အဃိသတးန့ၣ် အဝဲန့ၣ်န့ၣ် တဘျီတခီၣ် အဝဲပကဲဒၣ်တၢ်အိၣ်ဖှိၣ်သးပှၢ်နာ်က့ တၢ်လီၤတူာ်လီၤကာ်အိၣ်က့နီၤ. အဃိသတးန့ၣ် ယမ့မ့ၢ်တၢ်အိၣ်ဖှိၣ်သးပှၢ်တဂၤန့ၣ် ဒ်သိးလၢအဝဲန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် ကတၢ်ကဆၢထၢၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤ လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ် အဝဲယကကျဲးစၢး ဒ်သိးလၢအဝဲန့ၣ်န့ၣ် ယကမၤဝဲဒၣ်ဒ်သိးယကဟးသူၣ်ဖှံသးညီစၢၤအဝဲသ့ၣ်လၢခဲဖ့လီၢ်မ့ၢ်ဂ့ၤ, ဒီးလၢပကဟးလၢ ပကဟးစၢၤအဝဲသ့ၣ်တဖၣ် ဒ်သိးလၢအဝဲသ့ၣ်တဖၣ်ကသူၣ်ဖှံသးညီမး. အဃိသတးန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ်အဝဲ အမူအဒါစ့ၢ်ကီးလီၤ. အဃိသတးန့ၣ် ယမ့မ့ၢ်တၢ်အိၣ်ဖှိၣ်သးပှၢ်တဂၤန့ၣ် ဖဲတၢ်သ့လၢအိၣ်ဒီးယၤမး အဝဲန့ၣ်ယကကျဲးစၢးဒီးပာ်စီဆှံသးန့ၣ်လီၤ.